ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါအီးကထိဘၢၣ်ထီၣ် 19 သီ, 2023 ဒီးပကမၤလိသကိးလံာ် ဝံဟိၤၡ့အဆၢဒိၣ် 7 အဆၢဖိ 1 ပတုၤလၢ 16 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ လၢပှဲၤဒီးတၢ်အဲၣ်တၢ်ကွံ, တၢ်ဘျုးတၢ်ဖှိၣ်, တၢ်ဂ့ၤတၢ်ဝါ, တၢ်သူၣ်ကညီၤသးကညီၤ, တၢ်အုၣ်က့ၤခီၣ်က့ၤ ပၢ်ယွၤပကစၢ်ဧၢ, ကတီၢ်ဒီးနၣ်ရံၣ်ပအိၣ်လၢကစၢ်ယွၤအမဲာ်ညါ လၢပကမၤလိသကိးကစၢ်အကလုၢ်ကထါတၢ်မ့ၢ်တၢ်တီ ခီဖျိဝံတဂၤအတၢ်ကွဲးလီၤ. ကစၢ်ယွၤကအိၣ်ဒီးပှၤဆိၣ်ဂ့ၤက့ၤပှၤ ပကနူးပနၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ ပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ, ပဝဲလၢအိၣ်လၢတၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ တၢ်စၢဃာ် တၢ်လီၤဘှံးလီၤတီၤ တၢ်ဆူးတၢ်ဆါ ခဲလၢာ်အပူၤန့ၣ် ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ ဆိၣ်ဂ့ၤက့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဝံဟိၤၡ့အဆၢဒိၣ် 7 အဆၢဖိ 1 ပတုၤလၢ 16 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢ တၢ်ကူၣ်သကိးဖးသကိးတၢ်အၢ လၢနုၢ်ဧိၤစီၤဧိၤအပူၤ, အခီပညီစီၤလိာ်စီၤပၤယဲန့ၣ်န့ၣ် ထဲက့ၤကဒါက့ၤဆူယွၤအအိၣ်ဘၣ်. မ့မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် ကူၣ်ထီၣ်ဖးလီၤတၢ် လၢကမၤနံၣ်မၤနၢၤကအီၣ်ဘၣ်အီဘၣ်တၢ်အဂီၢ် လၢနုၢ်ဧိၤစီၤဧိၤအပူၤန့ၣ်လီၤ. အဆၢဖိ 1 ပတုၤလၢ 7 လီၤ. ဒီးခံခါတခါန့ၣ် ကီၢ်အံၣ်စရ့လး ဒီးပှၤကလုာ်တဖၣ်, ကီၢ်အံၣ်စရ့လးန့ၣ် အဝဲဒၣ်ပာ်ဖှိၣ်အသး ဂဲၤလိာ်တၢ်လၢပှၤကလုာ်တဖၣ်အကျါ အဂ့ၢ်အံၤန့ၣ်လီၤ. အဝဲအဆၢဖိ 8 ပတုၤလၢ 16 န့ၣ်လီၤ. ဒီးလၢဂီၤ Biblical Commentary, ဂီၤ Biblical Commentary ဒ်ဒီးအဝဲဟံးန့ၢ်လၢ library လီၤ. လၢညါခီန့ၣ် ယတသူဘူး commentary ဘၣ်, ယကွၢ်ဒ်ယကွၢ်စရီလီၤ. ဘၣ်ဆၣ်က့န့ၣ်ဒီး အခဲအံၤ ယထံၣ်လၢတၢ်နီၤလီၤသ့ၣ်တဖၣ်ဂ့ၤတစဲး အဝဲကွဲးဒၣ်လၢ Word Biblical Commentary, အဝဲ Josiah and Jonah, Douglas Stewart, Douglas Stewart, အဝဲမ့ၢ်ပှၤလၢအကွဲးတၢ်လီၤ. ဒီးပကဟံးန့ၢ်တၢ်နီၤဖး ဒီးတၢ်ဂ့ၢ်တနီၤဖဲန့ၣ်လီၤ. အဝဲန့ၣ်န့ၣ် နီၤလီၤဝဲဒၣ်တၢ်ဂ့ၢ်လွံၢ်မံၤလီၤ. တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် Ephraim, Ephraim န့ၣ်အိၣ်ဒၣ်အံၣ်စရ့လးလီၤ. Mixed up among the nations, အဝဲဒၣ် ပာ်ဖှိၣ်မၤသကိးတၢ်လၢပှၤကလုာ်တဖၣ်အသိးအကျါန့ၣ်လီၤ. ဒီးတၢ်နီၤဖးတၢတမံၤ Laments over general wickedness of the nation, အဝဲမ့ၢ်တၢ်သယုၢ်သညိအလီၢ် လၢအဝဲသ့ၣ်တဖၣ်အတၢ်အၢတၢ်သီလၢပှၤကလုာ်ဂၤတဖၣ်အသိးအကျါအံၤန့ၣ်လီၤ. အဃိသတးန့ၣ် ပဘၣ်ထွဲဘၣ်ဃးဒီးပှၤကလုာ်ဂၤတဖၣ်, အဃိသတးန့ၣ်ဒီး တဘျီတခီၣ်န့ၣ် ပအၢပသီ ပက့ၢ်ပကျူဃုာ်ဒီးပှၤဂုၤပှၤဂၤသ့ၣ်တဖၣ် မိၢ်ပၢ်ဖံဖု တဲဒၣ်လၢထံကဟးဂီၤက့ၣ်ပနၢၤ, ကီၢ်ကဟးဂီၤက့ၣ်ပနၢၤ, က့ၣ်ဃုာ်တမ့ၢ်လၢပထံပကီၢ်ဘၣ်, က့ၣ်ဃုာ်ဒီးပှၤဂၤအထံအကီၢ်သ့ၣ်တဖၣ်လီၤ. အဝဲန့ၣ် Laments over general wickedness of the nation, ဒီးခံခါတခါန့ၣ် Laments over Samaritan domestic politics, အဝဲန့ၣ်န့ၣ် ပှၤ ၡၤမရံဖိသ့ၣ်တဖၣ်အထံဂ့ၢ်ကီၢ်ဂ့ၢ် လၢအခီပညီန့ၣ် အအိၣ်အသးသ့ၣ်တဖၣ်အဖီခိၣ်န့ၣ်န့ၣ် အိၣ်ဝဲဒၣ်ဒီး တၢ်ဘၣ်ယိၣ်ဘၣ်ဘီတၢ်သယုၢ်သညိလီၤ. ဒီးသၢခါတခါန့ၣ် တဲဒၣ်လၢ Laments over fully foreign affairs, အဝဲန့ၣ်န့ၣ် တၢ်ဘၣ်သယုၢ်သညိအလီၢ်လၢ ထံဂၤကီၢ်ဂၤ တၢ်ဂ့ၢ်တၢ်ဝီသ့ၣ်တဖၣ် လၢအခီပညီအတတီတလိၤန့ၣ်နီၤ fully, ဒီးလွံၢ်ခါတခါန့ၣ်မ့ၢ်ဝဲဒၣ် Laments over doom of Israel's rebellion, အဃိသတးန့ၣ်ဒီး မ့ၢ်တၢ်သယုၢ်အလီၢ်လၢပှၤအံၣ်စရ့လးဖိသ့ၣ်တဖၣ်အတၢ်ထီဒုၣ်ထီဒါ လၢကတုၤဆူတၢ်ဟးဂီၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ဂ့ၢ်မိၢ်ပှၢ်တဖၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ပဒိၣ်စီၤပၤဒီးထံကီၢ် အဝဲပဒိၣ်ပပှၢ်စီၤလိၤစီၤပၤဒီးထံဖိကီၢ်ဖိသ့ၣ်တဖၣ် တဃၣ်ဆူယွၤဟးဂီၤလီၢ်အံၤန့ၣ်လီၤ. မ့ၢ်တဃၣ်က့ၤအသးဆူကစၢ်ယွၤအအိၣ်န့ၣ် ပဒိၣ်ပပှၢ်မ့ၢ်ဂ့ၤ, စီၤလိၤစီၤပၤမ့ၢ်ဂ့ၤ, ထံဖိကီၢ်ဖိမ့ၢ်ဂ့ၤ, အခီပညီန့ၣ် ထံကီၢ်မ့ၢ်ဂ့ၤန့ၣ် အဝဲကတုၤဒၣ်ဆူတၢ်ဟးဂီၤလီၤ. ပဒိၣ်စီၤပၤ ဒီးထံကီၢ် တဃၣ်ဆူယွၤဟးဂီၤလီၢ်လီၤ. ခဲအံၤန့ၣ် အံၣ်စရ့လးအတၢ်ဂ့ၢ်တၢ်ဝီန့ၣ်အိၣ်ထီၣ်, အဃိသတးန့ၣ် ပှၤတနီၤတဲဒၣ်လၢ တၢ်လၢပှၤလၢအမၤအထီဒါ ပှၤအံၣ်စရ့လးတဖုစ့ၢ်မီၤန့ၣ် ဟ့ၣ်တၢ်ဃူတၢ်ဖိးတန့ၢ်ဘၣ်. ဒီးတဲစ့ၢ်ကီးဒၣ် ပှၤအံၣ်စရ့လးဖိစ့ၢ်ကီးန့ၣ် ဟ့ၣ်တၢ်ဃူတၢ်ဖိးတန့ၢ်ဘၣ်. ပှၤလၢအကဟ့ၣ်တၢ်ဃူတၢ်ဖိးန့ၣ်အိၣ်ဒၣ် ကစၢ်ယ့ၣ်ၡူးခရံာ်လီၤ, ကစၢ်ယွၤလီၤ. နဘၣ်ဟဲက့ၤဆူကစၢ်ယွၤအအိၣ်အံၤန့ၣ်လီၤ. အဃိသတးန့ၣ် တဃၣ်ဆူယွၤန့ၣ် တဒိးန့ၢ်ဘၣ်တၢ်ဃူတၢ်ဖိးဘၣ်, ကတုၤဆူတၢ်ဟးဂူာ်ဟးဂီၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 8 လီၤ. အ့ဖြဲၣ်မၤဃါဃုာ်အသးဒီးပှၤကလုာ်တဖၣ် international affairs န့ၣ်န့ၣ် တဘျီတခီၣ်န့ၣ် ပဆိကမိၣ်လၢဂ့ၤလီၤ. ဘၣ်ဆၣ်က့န့ၣ် တဘျီတခီၣ်န့ၣ်န့ၣ် တၢ်ဝဲန့ၣ်မ့ၢ်ဒၣ် ပကတုၤဆူတၢ်ဟးဂူာ်ဟးဂီၤလီၤ. ပဒိၣ်ထီၣ်ဒီး ပဒီပုၢ်ပဝဲၢ်န့ၣ် မၤလိဘၣ်တၢ်လၢ mission education ဝဲပဒိၣ်ထီၣ်န့ၣ် 1922 ဒီးပထီၣ် 22 ဒီး အခီပညီ ပဒိၣ်ထီၣ်အံၤဘၣ်လၢ အခီပညီန့ၣ် communist socialist အထူအသနူန့ၣ် အဝဲပကိးလၢ international affairs လီၤ. ပဒိၣ်ထီၣ်က့ၤလၢ အမျိုးသား nationalism မ့ၢ်လၢ ကလၤသူကီၢ်စ့ၢ်မီၤန့ၣ် အဲၣ်ဒိးဝဲဒၣ် အခီပညီ တၢ်သဘျ့ဒီးအဝဲသ့ၣ်တဖၣ်ဂဲၤလိာ်ဝဲဒၣ်လၢ nationalism ဝဲပှၤကညီတကလုာ်စ့ၢ်မီၤ ထံဖိကီၢ်ဖိန့ၣ် ဂဲၤလိာ်လၢ nationalism ထီဒါက့ၤတၢ် ထီဒါတကတၢၢ်နီတဘျီ. အဃိသတးန့ၣ် international affairs န့ၣ်န့ၣ် တုၤယဟဲအိၣ်ထီၣ်လၢနပူၤန့ၣ် ဝဲပတၢ်အံၤန့ၣ် ကဘၣ်မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤမၤတၢ်လၢပပူၤ, ကစၢ်ယွၤအိၣ်လၢပပူၤ, ကစၢ်ယွၤဆိၣ်ဂ့ၤတၢ်လၢပဂီၢ်အံၤန့ၣ်လီၤ. အဃိသတးန့ၣ်ဒီး အံၣ်စရ့လးန့ၣ် အ့ဖြဲၣ်မၤဃါဃုာ်အသးဒီးပှၤကလုာ်တဖၣ်, အ့ဖြဲၣ်မ့ၢ်ကိးဘ့ၣ်ဘၣ်တဘ့ၣ်လၢ တၢ်တမၤကဒါဘၣ်အီၤဘၣ်. တုၤနမၤဃါဃုာ်ဒီးပှၤကလုာ်အံၤန့ၣ်ဒီး နလဲၤလၢပှၤကလုာ်အထူသနူဒီးတညီ, နလဲၤက့ၤလၢနထံနကီၢ်နသနူဒၣ်နဲ ဒီးပဝဲပထံပကီၢ်ဒုး ပမၤတဂၤဘ့ၣ်ဝၤဒၣ် မြန်မာ့နည်းမြန်မာ့ဟန် တညီ. အဃိသတးန့ၣ်န့ၣ်ဒီး နကဘၣ်လဲၤတၢ်လၢ ကစၢ်ယွၤအကျဲအထူအသနူအံၤန့ၣ်လီၤ. တၢ်ကတိၤလၢညါန့ၣ် ကိးဘ့ၣ်ဘၣ် မံထဲတခီ ပှၤအီၣ်အီၤဒိးတၢ်ဆါညီ, ကိးဘ့ၣ်ဘၣ်န့ၣ် မံမံတၢ်တခီန့ၣ် ပှၤလၢအီၣ်အီၤန့ၣ် မၤန့ၢ်တၢ်ဆါညီလီၤ. ကိးဘ့ၣ်ဘၣ် မံတလိၣ်ဃီ, ကိးဘ့ၣ်ဘၣ်န့ၣ် မံမံဝဲတလိၣ်ဃီန့ၣ် ပှၤအီၣ်န့ၢ်ဂံၢ်ဘါသီအံၤန့ၣ်လီၤ. ပှၤလၢအအီၣ်အီၤန့ၣ် ကဒိးန့ၢ်ဘၣ်ဂံၢ်ဘါအသီလီၤ. ပကစၢ်သးဘိယ့ၣ်ၡူးခရံာ်မၤယူၤအပျဲၢ်သ့ၣ်တဖၣ်န့ၣ် လၢကိၣ်တလိၣ်ဃီလီၤ. ဒီးအဝဲစိာ်ဘျဲးဝဲဒီး အဝဲဒုးအီၣ်ဝဲဒၣ်အပျဲၢ်တဖၣ်လီၤ. ကိၣ်တလိၣ်ဃီ, ကိၣ်တလိၣ်ဃီလၢအမံဝဲ, ကိၣ်တလိၣ်ဃီလၢပှၤကအီၣ်အီၤ, မ့ၢ်တဃၣ်ကဒါက့ၤအသး, ဃၣ်အသးထဲလၢတၢ်ထူးတၢ်တီၤ, ဃၣ်အသးထဲလၢတၢ်စိတၢ်ကမီၤ တၢ်ဒုးတၢ်ယၤ, ဃၣ်အသးထဲလၢတၢ်ဂီၤတၢ်ဖီၣ်, ဃၣ်အသးထဲလၢအတၢ်ပြၢတၢ်ပြး ထံဖိကီၢ်ဖိမ့ၢ်တၢ်ဒ်လဲၣ် မ့ၢ်တဆိကမိၣ်ဝဲန့ၣ်န့ၣ် အိၣ်ဒၣ်မံတခီလီၤ. အဃိသတးန့ၣ်န့ၣ်ဒီး လံာ်စီဆှံန့ၣ်တဲဒၣ် ကိးဘ့ၣ်ဘၣ်တဘ့ၣ်လၢ တၢ်တမၤကဒါဘၣ်အီၤဘၣ်, တမံဝဲ ဒီတဖျၢၣ်ညါဘၣ်အံၤန့ၣ်လီၤ. အဝဲမ့ၢ်တၢ်ကလုၢ်ထူလီၤ. ပျံၤဘျၣ်တမျၢ်တၢ်ဘျၣ်ဟဲ, အခီပညီန့ၣ် ပှၤလၢအမၤကဘျံးကဘျၣ် ထံဂၤကီၢ်ဂၤန့ၣ် တဘၣ်ဆိပှၤအဂ့ၤကဟဲတဂ့ၤ, ပှၤလၢအကဘျံးကဘျၣ်တၢ်, ပှၤတမျၢ်တၢ်, ကဟဲတမျၢ်တၢ်လၢနထံနကီၢ်, ပှၤလၢအကဟဲဃုာ်တၢ်တၢ်ဘျၣ်ဟဲ ကဘါက့ၤဂီၤက့ၤဂီၤတသ့ဝဲ, ကဘျါက့ၤဂီၤတသ့ဝဲ, အခီပညီန့ၣ်န့ၣ် နမ့ၢ်မၤတၢ်လၢဒၣ် တၢ်ဃုာ်တၢ်ဘျၣ် တမျၢ်တမျၢ်, အဝဲတၢ်ကဘျံးကဘျၣ်န့ၣ် နကဘျါက့ၤအဂီၢ် တသ့ဝဲဒၣ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ဒီး 2 လီၤ. အဆၢဒိၣ် 7 အဆၢဖိ 1 ဒီး 2 န့ၣ်စံးဝဲဒၣ်လၢ တုၤယသးကမၤဘျါက့ၤအံၣ်စရ့လးဒီး ကစၢ်ယွၤန့ၣ် ကမၤဘျါက့ၤလီၤအံၣ်စရ့လးအတၢ်ဆါအအိၣ်, အ့ဖြ့ၣ်အတၢ်ဒဲးဘးဒီးမနၤၡ့အတၢ်အၢန့ၣ် အိၣ်ဖျါထီၣ်လီၤ. အဂ့ၢ်ဒ်အံၤ, ကတိၤတၢ်ကဘျံးကဘျၣ် ဒီးပှၤဟုၣ်တၢ်ဟဲနုာ် အဝဲထံဂၤကီၢ်ဂၤ international affairs န့ၣ် ပှၤဟုၣ်တၢ်ဟဲနုာ်တမျၢ်တဖု ဂုာ်ဆူၣ်ပျီဆူၣ်တၢ်လၢခိလီၤ. အဝဲသ့ၣ်တစံးဘၣ်လၢအသးကံၢ်ပူၤလၢ ယသ့ၣ်နီၣ်ထီၣ်က့ၤအတၢ်အၢခဲလၢာ်န့ၣ်ဘၣ်. ပှၤတဆၢန့ၣ် မၤတၢ်အၢခဲလၢာ် ဒီးဆူၣ်ဝဲဆါဝဲ, ဒီးကစၢ်ယွၤကမၤဘျါက့ၤအီၤန့ၣ် အဝဲသ့ၣ်တသ့ၣ်နီၣ်က့ၤဝဲလၢ အိၣ်ဒီးတၢ်ဆူးတၢ်ဆါလၢကဘၣ်ဘျါက့ၤဝဲဘၣ်. ခဲကနံၣ်အံၤ တၢ်မၤတဖၣ်အိၣ်ဝးတရံးအီၤအိၣ်ဝဲလၢယမဲာ်ညါလီၤ. အဃိသတးန့ၣ်ဒီး အဝဲသ့ၣ်အတၢ်အၢတၢ်သီဆၢန့ၣ် အိၣ်ဝးတရံးအိၣ်ဖျါလၢ ကစၢ်ယွၤအမဲာ်ညါလီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ပဒိၣ်စီၤပၤကဘျံးကဘျၣ်, ပဒိၣ်စီၤပၤကဘျံးဘျၣ် မုၢ်ဆ့ၣ်အီၣ်တၢ်ဒ်မ့ၢ်လၢ်, အဝဲသ့ၣ်န့ၣ် အိၣ်ဖှိၣ်ရိဖှိၣ်, အိၣ်ဖှိၣ်ရိဖှိၣ်ကဘျံးကဘျၣ်, ဒီးမုၢ်ဆ့ၣ်ထီၣ်န့ၣ်ဒီး အဝဲသ့ၣ်တဖၣ်န့ၣ် အီၣ်တၢ်ဒ်မ့ၢ်လၢ်အသိးအံၤန့ၣ်လီၤ. အခီပညီ တဆိကမိၣ်လၢကမၤဂ့ၤမၤဘျုး မၤထီၣ်မၤထီတၢ်ဘၣ်. အိၣ်ဒၣ်ဆိကမိၣ်တၢ်လၢ ကမၤအၢမၤသီတၢ်ဒီးမုၢ်ဆ့ၣ်ထီၣ်ဒီး အီၣ်တၢ်ဒ်မ့ၢ်လၢ်အသိးလီၤ. အဆၢဖိ 3 ပတုၤလၢ 7 လီၤ. ဒုးသးခုစီၤပၤလၢတၢ်အၢ, အဃိသတးန့ၣ် international ယဲန့ၣ် မ့ၢ်ဟဲနုာ်လီၤန့ၣ် ဒုးသးခုစီၤပၤလၢတၢ်အၢ, ဒီးပဒိၣ်ဖးဒိၣ်တဖၣ်လၢတၢ်ကဒိးကဘျံးကဘျၣ်လီၤ. မ့ၢ်ဝဲလၢပှၤမၤကမၣ်ပမၤပဝးခဲလၢာ်, မၤသးဒ်ဖးကပူၤလၢပှၤကူၣ်ကိၢ်မၤကိၢ်ထီၣ်အသိးန့ၣ်, အဝဲဆၢန့ၣ် ကဟးလူၤဒီးမၤကိၢ်ထီၣ်တၢ်လီၤ, မၤဒွဲၣ်ထီၣ်တၢ်လီၤ. လၢအဆိတ့ၢ်မၤကိၢ်ထီၣ်အီၤလၢအဆံးကိၢ်သံကစဲးလံၤလံၤ, တုၤကိၣ်မံမၤဖးထီၣ်ဝဲလီၤ. အဝဲဆၢကဒုးကိၢ်ထီၣ်နၤ ကဒုးဖးထီၣ်နၤ, တုၤကိၣ်ဝဲန့ၣ်မံလီၤ. လၢစီၤပၤအမုၢ်တနံၤန့ၣ် ပဒိၣ်ဖးဒိၣ်မၤမူၤအသးလၢစပံးထံအတၢ်ကိၢ်လီၤ. အတၢ်ကိၢ်လီၤ. ဒီးစီၤပၤယူာ်ထီၣ်ဃုာ်အစုဒီးပှၤဒုၣ်ဒွဲၣ်တၢ်လီၤ. အဃိသတးန့ၣ်န့ၣ်ဒီး ပှၤထံဂၤကီၢ်ဂၤဟဲနုာ်လီၤဟ့ၣ်ဆူၣ်ထီၣ်, ဒီးစီၤလိၤစီၤပၤစၢ်ပိာ်ထွဲအခံ, ဒီးဒုၣ်ဒွဲၣ်က့ၤကစၢ်ယွၤလီၤ. အဂ့ၢ်ဒ်အံၤ, သုးဘူးအသးအိၣ်ဒီးအသးဒ်ဖးကပူၤအသိးလၢအိၣ်ခိးခူသူၣ်အဖၢမုၢ်န့ၣ်လီၤ. အဃိသတးန့ၣ်န့ၣ်ဒီး တၢ်လၢထံဂၤကီၢ်ဂၤဟဲနုာ်သုးဘူးအသးဒ်အံၤ ဖးကပူၤလၢကမၤကိၢ်တၢ်ခိးဖၢမုၢ်, ပှၤကူၣ်ကိၢ်တဂၤမံဝဲသီသနၢ်ကျဲမုၢ်ဆ့ၣ်ထီၣ်န့ၣ် အီၣ်တၢ်ဒ်မ့ၢ်လၢ်အသိးလီၤ. အဃိသတးန့ၣ်န့ၣ်ဒီး ကုၢ်ဝဲဆိကမိၣ်ဝဲ ကူၣ်ထီၣ်ဖးလီၤဝဲ, ဒီးအဝဲသ့တနၢ်ကျၢၤဒီးမုၢ်ဆ့ၣ်ထီၣ်ဒီးအီၣ်တၢ်လီၤ. အဝဲသ့ၣ်ခဲလၢာ်န့ၣ် ကိးဝဲဒ်ဖးကပူၤအသိး, ဒီးအိၣ်ကွံာ်အပှၤစံၣ်ညီၣ်ကွီၢ်အစီၤပၤခဲလၢာ်, လီၢ်ခံလံ, ပှၤကိးထီၣ်ယၤအံၤ တအိၣ်ဘၣ်လၢအကျါနီတဂၤဘၣ်. အဃိသတးန့ၣ်န့ၣ်ဒီး ကူၣ်လိာ်အသးဆူတၢ်ဟးဂီၤအပူၤလီၤ. ပှၤလၢကိးထီၣ်ကစၢ်ယွၤန့ၣ် တအိၣ်နီတဂၤဘၣ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤ အ့ဖြဲၣ်ကိၣ်ဘ့ၣ်တမၤဒါ, အဝဲတဃၣ်ကဒါက့ၤအသး, အခီနမ့ၢ်မၤကိၣ်ဘ့ၣ်ဘၣ်န့ၣ် နဘၣ်ဃၣ်ဆူန့ၣ်ဃၣ်ဆူန့ၣ်နီၤ. အ့ဖြဲၣ်ကိၣ်ဘ့ၣ်တမၤဒါ တက့ၤဝဲဆူယွၤမဲာ်ညါ. အဃိသတးန့ၣ် တဟဲက့ၤကဒါဆူယွၤ ဃၣ်ဒၣ်အသးဆူဒၣ် ထံဂၤကီၢ်ဂၤအတၢ်ဂ့ၢ်တၢ်ကျိၤ, ဃၣ်ဒၣ်အသးဆူတၢ်အၢတၢ်သီ, ဃၣ်ဒၣ်အသးဆူတၢ်တသ့ၣ်ညါထူသ့ၣ်ညါယွၤထဲဒၣ်ကမၤအၢမၤသီတၢ်အဂီၢ်အံၤန့ၣ်လီၤ. ဝဲန့ၣ်မ့ၢ်ဖဲအဆၢဖိ 8 ပတုၤ 12 လီၤ. အ့ဖြဲၣ်မၤဃါဃုာ်သးဒီးပှၤကလုာ်တဖၣ်, အ့ဖြဲၣ်မ့ၢ်ကိၣ်ဘ့ၣ်ဘၣ်တဘ့ၣ်လၢတၢ်တမၤကဒါက့ၤဘၣ်အီၤဘၣ်. ပှၤတခီဘီမုၢ်ဖိအီၣ်ကွံာ်အဂံၢ်အဘါဘၣ်ဆၣ်ဒီး အဝဲဒၣ်တသ့ၣ်ညါဘၣ်ဝဲဘၣ်. ဒီးခိၣ်သူဝါအိၣ်ဝဲဖဲအံၤဖဲနုၤလၢအခိၣ်လိၤဘၣ်ဆၣ်ဒီး တသ့ၣ်ညါဘၣ်ဝဲဘၣ်. အခီပညီန့ၣ် အတၢ်ဂံၢ်စၢ်ဘါစၢ်န့ၣ်အိၣ်ဒၣ်လၢဒၣ် အတၢ်အိၣ်ဖျါအခိၣ်သူအညါပူၤလီၤဘၣ်ဆၣ် တသ့ၣ်ညါဘၣ်ဝဲဘၣ်. ဒီးအံၣ်စရ့လးအသးထီၣ်ထီန့ၣ် အုၣ်အသးလၢအမဲာ်ညါဘၣ်ဆၣ်ဒီး တဃၣ်အသးဆူယွၤအကစၢ်အအိၣ်ဘၣ်, ဒီးလၢတၢ်ခဲလၢာ်န့ၣ်အဃိ, တဃုဘၣ်အီၤဘၣ်. အဃိန့ၣ်န့ၣ် တၢ်လၢဘၣ်ကွၢ်ဆၢၣ်မဲာ်ခဲလၢာ်ခဲဆ့န့ၣ် no return လီၤ. ထဲက့ၤကဒါက့ၤဆူကစၢ်ယွၤအအိၣ် နီတဘျီဘၣ်အံၤန့ၣ်လီၤ. ဒီးအဆၢဖိ 11 န့ၣ် ဒီးအ့ဖြ့ၣ်မၤသးဒ်ထိၣ်လွံၢ်တဘ့ၣ်အသိး, လၢအသးတဖးဘၣ်, လၢအနၢ်ပၢၢ်တၢ်တအိၣ်ဘၣ်အသိးလီၤ. ကိးဝဲဆူအဲၤကူပတူး, လဲၤဝဲဆူအၤၡူၣ်လီၤ. အခီပညီန့ၣ်န့ၣ် အၤၡူၣ်အီၤန့ၣ်န့ၣ် အခီပညီန့ၣ်န့ၣ် မၤနၢၤဝဲဒၣ်ဘၤဘူလိၣ်န့ၣ်လီၤ. မၤနၢၤဝဲဒၣ် ဒီးလၢခံအီၤန့ၣ်န့ၣ် ပှၤအံၣ်စရ့လးဖိယဲန့ၣ် ဃၣ်က့ၤအသးဆူအဲၤကူပတူး ဒ်န့ၣ်စ့ၢ်, ဒီးကိးဝဲဆူအဲၤကူပတူး ဒီးလဲၤဝဲဆူအၤၡူၣ်လီၤ. ဒီးဘၣ်လဲၤကဲကုၢ်ဝဲန့ၣ် ဘၣ်လဲၤကဲကုၢ်လၢအၤၡူၣ်လီၤ. တုၤအလဲၤဒီး ယကဟုးယပှာ်လၢအဖီခိၣ်, ယကထုးလီၤအီၤလၢမူကပိာ်လိၤအထိၣ်အလံာ်ဧိၤအသိးန့ၣ်လီၤ. ယကသိၣ်ဃီၣ်အီၤ ဒ်အတၢ်အိၣ်ဖှိၣ်နၢ်ဟူဝဲအသိးန့ၣ်လီၤ. အဃိသတးန့ၣ်ဒီး ကစၢ်ယွၤကထုးလီၤကွံာ်အီၤ လၢမူကပိာ်အလိၤ, ဒီးကစၢ်ယွၤကဒုးတုၤအီၤဆူတၢ်ဟးဂီၤအံၤန့ၣ်လီၤ. အဝဲမ့ၢ်ပတုၤလၢအဆၢဖိ 12 လီၤ. တၢ်မၤလိလွံၢ်မံၤတမံၤန့ၣ်မ့ၢ်ဝဲဒၣ် အိၣ်ဖှိၣ်စပံးဘုသီဂီၤ တကိးထီၣ်ယွၤ ဒုၣ်ဒွဲၣ်ကီၢ်, အခီပညီ အဝဲသ့ၣ်မၤတၢ်အိၣ်ဖှိၣ်ရိဖှိၣ် ဘၣ်ဆၣ်က့ အဝဲသ့ၣ်အိၣ်ဖှိၣ်တၢ်လၢ ကမၤန့ၢ်ဘုအသီ ကမၤန့ၢ်စပံးထံအသီအဂီၢ်လီၤ. တအိၣ်ဖှိၣ်ရိဖှိၣ်လၢကဟဲက့ၤဆူကစၢ်ယွၤအအိၣ် ကိးထီၣ်ကစၢ်ယွၤဘၣ်. အဃိသတးန့ၣ် တကိးထီၣ်ယွၤဒီး ကကဲထီၣ်ဝဲဒၣ် ဒုၣ်ဒွဲၣ်အလီၢ်, ဒုၣ်ဒွဲၣ်အလီၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 13 ပလၢ 16 န့ၣ်လီၤ. အဝဲသ့ၣ်တဖၣ်န့ၣ် ဘၣ်အဖီၣ်လီၤအဂ့ၢ်ဒ်အံၤ, ဟးကွံာ်လၢယအိၣ်လီၤ. မ်အဘၣ်တၢ်မၤဟးဂီၤတက့ၢ်. အဂ့ၢ်ဒ်အံၤ, မၤကမၣ်ဘၣ်ယၤလီၤ. ယသးကပှ့ၤက့ၤအီၤဘၣ်ဆၣ်ဒီးကတိၤတၢ်ကဘျံးကဘျၣ်လၢယဂ့ၢ်လီၤ. ဒီးတကိးထီၣ်ယၤလၢအသးဘၣ်, မ့မ့ၢ်အဟီၣ်ပသူထီၣ်လၢအလီၢ်မံပူၤ, အိၣ်ဖှိၣ်ရိဖှိၣ်လၢဘုဧိၤဃုဧိၤ, ဒီးစပံးထံအသီအဂီၢ် ဒီးပူထီၣ်ယၤလီၤ. အဃိသတးန့ၣ်န့ၣ်ဒီး တဘျီတခီၣ်န့ၣ် ထံကီၢ်ဘၣ်ကွၢ်ဆၢၣ် တၢ်ကီတၢ်ခဲဒီး အဲၣ်ဒိးလဲၤဆူဒၣ် development လၢဟီၣ်ခိၣ်တၢ်ကီတၢ်ခဲ ကပူၤဖျဲးအဂီၢ်ဒီး အဲၣ်ဒိးဖံးအီၣ်မၤအီၣ်, အဲၣ်ဒိးကူၣ်အီၣ်ကၤအီၣ်, အဲၣ်ဒိးပာ်ဂံၢ်ပာ်ဘါလီၤက့ၤအသး တဟဲက့ၤဆူကစၢ်ယွၤအအိၣ်ဘၣ်. အဃိသတးန့ၣ်ဒီး အိၣ်ဖှိၣ်ရိဖှိၣ်လၢဘုဧိၤဃုဧိၤဒီးစပံးထံအသီအဂီၢ်ဒီးပူထီၣ်ယၤလီၤ. ယသိၣ်ဃီၣ်အီၤ ဒီးမၤဆူၣ်ထီၣ်အစုဒုၣ်ဘၣ်ဆၣ်ဒီး ကူၣ်ထီၣ်တၢ်အၢထီဒါယၤလီၤ. ကစၢ်ယွၤသိၣ်ဃီၣ်စ့ၢ်ဝဲ တဟဲက့ၤဆူကစၢ်ယွၤအအိၣ်ဘၣ်. ဃၣ်အသးဘၣ်ဆၣ်ဒီးတမ့ၢ်ဘၣ်ဆူတၢ်ထီကတၢၢ်အအိၣ်ဘၣ်. မၤသးဒ်ချံးလၢအလီတၢ်တဘ့ၣ်အသိးန့ၣ်လီၤ. အခီပညီချံးန့ၣ် တဘျီတခီၣ်နခးအီၤဘျၢ, တဘျီတခီၣ်နခးအီၤတဘျၢဒ်န့ၣ်လီၤ. အဃိသတးမၤသးဒ်ချံးလၢအလီတၢ်တဘ့ၣ်အသိးန့ၣ်လီၤ. အပဒိၣ်ဖးဒိၣ်တဖၣ် ကလီၤဃံၤလၢနးဧိၤဘီဧိၤလၢအကတိၤတၢ်လၢအသးထီၣ်အဃိလီၤ. အန့ၣ်ကကဲထီၣ်တၢ်ဒုၣ်ဒွဲၣ်အလီၢ် လၢကီၢ်အဲၤကူပတူးအပူၤလီၤ. အဃိသတးန့ၣ်ဒီး ကကဲထီၣ်က့ၤဒုၣ်ဒွဲၣ်အလီၢ်, ဒုၣ်ဒွဲၣ်ကီၢ်အံၤန့ၣ်လီၤ. ကကဲထီၣ်က့ၤဒုၣ်ဒွဲၣ်အလီၢ် လၢကီၢ်အဲၤကူပတူးအပူၤန့ၣ်လီၤ. အဃိသတးဒီးပတၢ်အိၣ်မူ ပဘၣ်ဟဲက့ၤဆူကစၢ်ယွၤအအိၣ် လၢာ်လၢာ်ဆ့ဆ့လီၤ. ဒီးပအဲၣ်ဒိးဃၣ်ကဒါပသးဘၣ်ဆၣ် မ့ၢ်တဃၣ်သးဆူကစၢ်ယွၤအအိၣ်န့ၣ် ကစၢ်ယွၤဆိၣ်ဂ့ၤက့ၤပှၤတသ့ဘၣ်လီၤ. ပကဘၣ်ဃၣ်ကဒါက့ၤ ပကိၣ်ဘ့ၣ်ဘၣ်ယဲန့ၣ် ဒ်သိးဒီး ကမံက့ၤဝဲတလိၣ်ဃီ လၢကစၢ်ယွၤအလၤကပီၤအဂီၢ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပကဟဲက့ၤဆူကစၢ်ယွၤအအိၣ်လၢာ်လၢာ်ဆ့ဆ့, ဒီးထံဂ့ၢ်ကီၢ်ဂ့ၢ်တၢ်ကီတၢ်ခဲသ့ၣ်တဖၣ် သုတမၤတံာ်တာ်ပှၤတဂ့ၤ, ထံလီၢ်ကီၢ်ပူၤတၢ်ကီတၢ်ခဲသ့ၣ်တဖၣ်စ့ၢ်ကီး သုတမၤတံာ်တာ် သုတနာ်လီၤထဲပဂံၢ်ပဘါ ဒီးအိၣ်မူတဂ့ၤ. မ့မ့ၢ်တခီန့ၣ် ပကဟဲဆူယွၤအအိၣ် လၢာ်လၢာ်ဆ့ဆ့, ဒီးကစၢ်ယွၤမ့ၢ်ပတၢ်ပူၤဖျဲးအလီၢ်လီၤ. လၢတၢ်ကစၢ်ယွၤဧၢ, ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ လၢတၢ်ကီတၢ်ခဲ တၢ်တမံၤတၢ် တၢ်အၢတၢ်သီ တၢ်ဃ့ၢ်မှံဟးဖျိး တၢ်ဆူအီပာ်အီ တၢ်လီၤမူလီၤမၢ်အကတီၢ်ဒ်အံၤအသိးန့ၣ် နကအိၣ်ဒီးပှၤ နကဆိၣ်ဂ့ၤက့ၤပှၤ, ပမၤအါထီၣ်ပသးဒၣ်ဝဲတသ့ဘၣ်, ပမၤမူထီၣ်ပသးဒၣ်ဝဲတသ့ဘၣ်, တၢ်ခဲလၢာ် ပသန့ၤက့ၤပသးလၢနၤလၢနကဆိၣ်ဂ့ၤပှၤ ကွၢ်က့ၤပှၤ ထဲလၢနဖိယ့ၣ်ၡူးခရံာ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယသးယသုတမၤ, ယမ့ၢ်ယဲနတၢ်တမံၤ ထံအံၤလၢပှဲၤ, ဒီးအညၣ်အံၤန့ၣ်လီၤစိၤ,